Okay နီၤ, တနံၤညါယကဒုးပြဝဲဒၣ် ဒီပုၢ်ဒီဝဲၢ်လၢ ဖါတံၢ် အနံၣ် 60 ဟံးအမါလၢ 16 နံၣ်တဂၤန့ၣ်နီၤ စုလီၢ်ခီၣ်လီၤနီၤ, ပှၤတဂၤပှၤနာ်လီၤသးလၢပှၤကိးပှၤမၤအီၤနီၤ, နာ်လီၤသးကန့ၣ်အဃိသတး ဟံးဝဲ 16 နံၣ် ယကိးလီၤသးဒူဒူဘူၣ်လီၤနီၤ, ဝဲဒၣ်မ့ၢ်အိၣ် အနံၣ် 60 ဒီး တမိၢ်အံၤဒီး ပမၤပ့ၢ်လီၤ, ပကွၢ်သးဃဲဃဲ, ဖဲအံၤဒုးပြသုလၢ ဒီပုၢ်ဒီဝဲၢ်လၢအဝဲ ဖါတံၢ်ဖဲခုးမးနီၤ, ပှၤတဂၤအံၤအဝဲတကလိာ်ကလာ်ဘၣ် ဖဲခုးန့ၣ်တဖဲလၢ အညါမ့ၢ်ပှၢ်န့ၣ်မးနီၤ, တဖဲခုးလၢ တၢ်ဘီၣ်နီၤ ဖဲတၢ်ပှၢ်လီၤ. အပှၤဝဲပှၤဂုၤပှၤဂၤပှၤဖဲမး, ပှၤပီၣ်ထီၣ်ပှၤစးလီၤဖဲလီၤကဲဒီး အဝဲဝဲဖဲဝဲလဲၤဖးလဲၤန့ၣ်က့ အကျီၡိတၢ်လၢအဖိပြံမးနီၤ, အသီန့ၣ်ဒွးလၢ ကကူးဝဲလၢလီၢ်ခံနီၤ မၤဆိဝဲအပြံမ့ၢ်ဝံၤမး ကမၤဝဲလၢအသွါ အဝဲ ပှၤတဂၤအံၤအလၤယဆၣ်လၤ, ယပြဒီပုၢ်ဒီဝဲၢ်လၢ အဖဲခုးနီၤ တၢ်လဲၤဖးလဲၤဖိလံ နသ့ၣ်ဒိးဝဲထီဒုးပာ်ဒံးဝဲလီၤမးနီၤ, နယဆိကမိၣ်တၢ်လၢ အမ့ၢ်ကူးသ့န့ၣ်ဒီး ယဟဲကူးလီၤ, မၤတဂ့ၤနီၤ, အမါ 16 နံၣ်နာ်က့န့ၣ် ဖဲခုးမုၢ်ဆါခီန့ၣ် တပျဲကူးဝဲသ့ၣ်နီတဘိဘၣ်နီၤ, ကၢန့ၢ်ဝဲစုၣ်, ကၢန့ၢ်ဝဲစုၣ်ဒီး မၤတၢ်မံလီၤ ကစၢ်ကျီလီၤတဂၤ သ့နီၤ, မ်တဲဒီးဝဲလၢ မ့မ့ၢ်တၢ်တ့အီၤဖီဘၣ်ဒီး တ့အီၤဖီယဲသးကနၤလီၤ, က့ၤတုၤန့ၣ်အိၣ်လီၤ မ့ၢ်ဟးတပူၤပူၤမ့ၢ်က့ၤမးနီၤ အိၣ်လီၤလၢ အဝဲ သ့ၣ်ဃၢစုဒီး အီၣ်လီၤနီၤ, အတၢ်မဲာ်ဆါန့ၣ် ယန့ၣ် သးခုကဖးဒိၣ်ယဲနီၤ, သးပှၢ်လၢကစၢ်ဂုာ်ကျဲးစၢးမၤနကီးတၢ်နီၤ, ပှၤနကွၢ်လၢ ဒ်ကွၢ်သ့နီၤ သ့ၣ်ပှၢ်ဝါပှၢ်သ့ၣ်ဒိးဝဲထီလဲၤလဲၤလီၤနီၤ, အဝဲပှၤတဂၤလၢနကိာ် နကိာ်န့ၣ် တမ့ၢ်ပှၤလၢပျံၤတၢ်ဘၣ်နီၤ, ဘၣ်မနုၤအဃိသတးလဲၣ်န့ၣ် အဝဲန့ၣ်မ့ၢ်ပှၤတဂၤလၢ သုးလီၢ်လံၤမးနီၤ, သုးလီၢ်လံၤအဃိသတးန့ၣ် တပျံၤတၢ်နီတစဲးပ့ၤနီၤ, အတၢ်လီၢ်လၢတၢ်လီၢ်ဆူၣ်မး တၢ်လီၢ်ဆူၣ်မး တၢ်ဂဲၤဆူၣ်မး ဘၣ်မနုၤလဲၣ် ပှၤသွါခိၣ် ပှၤပူသ့ၣ်အိၣ်သ့ၣ်အိၣ်မး တၢ်လီၢ်ကါအီၤန့ၣ် အဝဲလၢညါ လၢ ယသ့ၣ်ညါလီၤသးလၢ ပအိၣ်ဘၣ်ဒီးတၢ်လီၢ်ဝဲန့ၣ် တမ့ၢ်ပှၤမၤဘူၣ်ဒူမၤဘူၣ်သဝီဘၣ်နီၤ, ဘီလၢခ့ပူၤပှၤပူၤတ့လီၤဟံၣ်တ့ဟံၣ်တ့ဃီ ဘီလီၤတဂၤလီၤနီၤ, တဘီဟံၣ်မူနီၤ တ့လီၤဒဲကၠိပြဲသီ အိၣ်လၢပှၢ်ပူၤန့ၣ် မၤမၤလီၤအဝဲဒၣ် တမ့ၢ်ပှၤလၢအပျံၤတၢ်ဘၣ်မးနီၤ, ဘၣ်မနုၤလဲၣ် အဝဲဟီဒုးသုးလီၢ်လံၤ လၢထံမူခံတၢ်ဒုးန့ၣ် ဖးန့ၢ်လီၤ ထံမူခံတၢ်ဒုးန့ၣ် အဝဲ အမံၤဖးဒိၣ်ယါ, မ့ၢ်ပှၤတဂၤလၢ အဒူမးနီၤ, အဝဲတၢ်သံတၢ်မူဒုးလိာ် တၢ်ပျံၤတၢ်ဖုး တၢ်ပျံၤတၢ်ဖုးဒုးလိာ် ပှၤသံတ့ၢ်လၢအမ့ၢ်ကိးမဲာ်ညါ သမူသကိးသံလၢ စုဒ့ဖီလာ်ဒ်သိးဖီဟုဒီး က့ၤဝဲဒၣ်တၢ်ဘၣ်ဒိဖီဟုဒီးဝဲဒၣ် ပှၤထးခးပယီၤထးခးဒီးတၢ်သံမး လဲၤခီဖျိဝဲလၢာ်လံမးနီၤ, အဃိသတးတၢ်ပျံၤတၢ်ဖုးလၢလၢဂီၤလၢလိာ် ယကဲရယဲ ယမ့ၢ်အိၣ်နံၣ် 60 ဒ်နမၤမၤဘၣ်, မၤပ့ၤဘၣ်, ခဲခဲမးဟးဖးနး, ဖးနးညါလူၤပှၤသးပှၢ်လၢပျၢၤဖုးပှၤသးပှၢ်ဒဲးထးလၢ ပျၢၤန့ၣ်ထးဂ့ၤလီၤနီၤ, မၤထးဒ်သိးပစိၤကျၢသံလၢဘၣ်လံ, ပျးသ့ဒီပုၢ်ဒီဝဲၢ်လၢ ဖါတံၢ်နံၣ် 60 ခုးနီၤလံ ယကဟဲပျး တုၤလၢအဖဲခုးတနံၤ, ကဲလီၤန့ၣ်အမါစုနီၤ, အဝဲန့ၣ် ပှၤမူနီၤတဂၤ, ကွၢ်ကအံၤသး, ယတဲဘျုးယဲဒီပုၢ်ဒီဝဲၢ်လၢအမါဝဲ, အမါဝဲ, အမ့ၢ်ဆှး, အကွၢ် camera တဘူးဘၣ်, ကွၢ် phone, phone မ့ၢ်လိၤညိလီၤ မ့ၢ်ဖဲခုးလၢ ကဒိးထီၣ်အံၤ နကလိၤကလာ် နကူၣ်အယဲၢ်တ အလီၤဆီနီၤ ပှၤလၢပျၢၤပှၤမၤနီၤ, အအံၤတကူၣ်ဝဲလၢ ပဝဲပှၤညါကၠီၤညါဘီၣ်နီၤ, ပှၤဖဲခုးသ့ၣ်မ့ၢ်ဒိၣ်ယဲ ပှၤကူၣ်လၢစဲးနီၤ, ပှၤကူၣ်လၢစဲးဒၣ်, အဝဲတဲနၤဆၣ်လၤ ပှၤတဂၤ သ့ၣ်ဒိးဝဲထီၣ်ဖျဲးဃဲၤ, မၤလီၤဃဲၤတဘ့ၣ်လီၤ, တၢ် စဲးမဒုမတၢ်မး ပူၤဝဲထဲသ့န့ၣ်, စဲးဒၣ်တမ့ၢ်လၢအမၤဝဲဘၣ်, တအံၤလၢလၢဃဲၤန့ၣ် တ့ဒိၣ်ဖျၢၣ်ဒိၣ်ဒိၣ်န့ၣ်, မ့ၢ်ယဲသ့ၣ်န့ၣ်ဒုးအံၤကွၢ်လံ, သ့ၣ်န့ၣ်ဒုးယမၤ, ယမ့ၢ်ဘၣ်မၤလီၤလၢဃဲၤန့ၣ်ဒုး, ယမၤဘှံးသံလၢယသးလၢၤဘၣ်, မ့ၢ်ဘၣ်တဂၤပှၤလၢပှဲၤလီၤနီၤ, ပှၤလၢပှဲၤဒီးအဂံၢ်ဒီးဘါလီၤ 60 နီၤ လံ, ဟဲဝဲလဲၤဖးလဲၢ်လံနီၤ, တကဘုၣ်ဘၣ်ဝဲ, တဒိးထီၣ်လဲၣ်လဲၣ်တၢ်အံၤ, တမ့ၢ်ကလိာ်ကလါ, ဟဲဝဲလဲၤဖးန့ၢ်လံ, တကလိာ်ကလါဘၣ်. ယကဟဲဒိပၠးဒီပုၢ်ဒီဝဲၢ်လၢယမ့ၢ်ဟဲဖဲးယၤခုၣ်တခီန့ၣ်, ယကဟဲဖဲးယၤခီဒီး, ယကဟဲတ့ယၤဒၢးတခီန့ၣ်မး, စးထီၣ်မ့ၢ်လၢ နံၤညါန့ၣ် ယတတ့ဒၢးနီတဘျီဘၣ်, တ့လီၤဒဲဖိလၢပှၢ်ဖိလီၤန့ၣ်, တနံၤညါဟီဒီး, မၤန့ၢ်ဃီ 16 နံၣ်ဖိတဂၤဘျီဒီး, တဲဝဲသးကတ့ကီၢ်ဒၢးတဖျၢၣ်, ဒ်သိးအမ့ၢ်တ့ဝဲဒီး ပကလဲၤတ့စၢၤသကိးအီၤနီၤ, အဝဲမ့ၢ်ပှၤတဂၤလၢအသးဂ့ၤလီၤမးနီၤ, တဲဒ်လဲၣ်တဲလီၤဝဲ တဲနီတမံၤမံၤ အ့ၣ်နကွၢ်လၢန့ၣ်, ဟဲထီၣ်ပသံ, လဲၤဖးယံၤယါတဂၤလီၤ, ဘီဝဲတဂၤလီၤန့ၣ် ဘီဝဲဒၣ်လဲၤတၢ်ဘူးလီၤ. တၢ်မၤလီၤ, ဖဲဝဲတဂၤလီၤအံၤ ပှၤတဖဲးယၤနီတဂၤဘၣ်နီၤ, မၤကီ, အထံမီၢ်အိၣ်တမီၢ်, အထံမီၢ်တမီၢ်, လဲၤဘူးဒီးလံဘၣ်, လဲၤဖးယံာ်လံ လၢန့ၣ် ကဲန့ၣ်အမါစုဒီး, အမါကဲစုဖဲန့ၣ်မုၢ်ဆါခီ, မံခိၣ်အီၤလၢစု, ယါဝဲ, အကစၢ်ကျီနီၣ်ဂၤလီၤ. ကဲန့ၣ်ဝဲစုကနၤ, ကဘီယူၤဟဲလံ ကဘီယူၤဟဲလံ, အဝဲ, မ့မ့ၢ်လၢပှၤ, ကၠိခဲခဲဒ်, ကၠိခဲခဲလီၤ နံၣ် 60 လီၤဒ်မ့ၢ်ဟ့ၣ်မါလီၤ, ဘၣ်မ့ၢ်လီၤလၢစ့အိၣ်, အဝဲဒ်တမ့ၢ်ပှၤကျိၣ်စ့အိၣ်န့ၣ်, နံၣ် 60 မါဒ်ကဘၣ်မ့ၢ်နးဝဲဘၣ်လၢဂံၢ်ဘါလၢပှဲၤလီၤ အဝဲဒ်, အဝဲဒ်ဂံၢ်ဘါလၢပှဲၤကနၤဝဲခါအံၤ ဂံၢ်ဘါမ့ၢ်လၢပှဲၤ, လၢယတတဲဘၣ်နီၤ, အမ့ၢ်ဖဲးကလီဝဲလၢ သုးဖိအဖိဒ်သိး ဒူဘီၣ်လီၤမ့ၢ်နီၤ, ပှၤသးဝဲတဒူဘီၣ်မး, ပကိးညါဒ်အညါပှၤတမူးန့ၣ် အဝဲတဲအံၤဝဲလၢ သုးဖိဝဲပှၢ်ဟဲယဲၢ်, ကွၢ်ယပတြၢၤလိာ်ကလီၤယဲၢ်, လၢယမၤတပ့ၤဘၣ် ညါဘီၣ် ညါဘီၣ်န့ၣ်အီၤနာ်က့, ညါတမူးယမၤတပ့ၤဘၣ် လၢကျါလံကျါနီၤအံၤ, လၢခူဒိးပှၤယီၤ, ပှၤတကလိာ်ကလးဘၣ်. အဝဲဒၣ်ပှၤမၤတမၤဒ်ကွၢ်ဒ်သ့ၣ်ညါလီၤနီၤ, ယၤလီၤလၢ တၢ်ပှၢ်တမီၤအံၤဒ်မး ကဘၣ်မ့ၢ်ယဲၢ်ဃဲလီၤလၢမါဒ် ကဘၣ်မ့ၢ်ယဲၢ်ဃဲလီၤလၢအဝဲ ယတၢ်ဆိကမိၣ်မးနီၤ, ယတၢ်ဆိကမိၣ် အဝဲ ယဆိကမိၣ်မ့ၢ်တကမၣ်ဘၣ် မ့ၢ်တကမၣ်ဘၣ်မး, ကညါပှၢ်တမိၢ်န့ၣ်ဒီး အမၤတၢ်အဂံၢ်အဘါဆူၣ်မး, မၤတၢ်ပ့ၤတမိၢ်မိၢ် ကဘၣ်မ့ၢ်ယဲၢ်ဃဲ မါကဘၣ်မ့ၢ်ယဲၢ်ဃဲလီၤ, ယဲၢ်နံၣ် 16 နံၣ်ဖိလီၤမး, မ့မ့ၢ်ညါမ့ၢ်ပှၢ်ဘၣ်တုၤမါ, ညါမ့ၢ်ပှၢ်ဒီးတူၢ်ဝဲန့ၣ်, ကွၢ်သးကမီၤနီၤ, အဝဲ ဖးဆူညါ ပှၤတကဘုးဘၣ်, လီၤထဲသံပှၤပှၤ, ကုန့ၣ်လဲၤဂၤ ခုကလိာ်ကလးန့ၣ်, ကုန အဖဲမ့ၢ်ဝံၤနဟးလၢပူၤဘျဲၣ်ဟးဘျဲၣ် တဲဝဲလၢ မ့ၢ်အိၣ်ပှၤတနီၤနီၤတဲဝဲ, နဟံးပှၤညါပှၢ်ဒီးအိၣ်လၢဘၣ်ကွၢ်သံအီၤ, ပှၤတဂၤဒ်တမ့ၢ်ဘၣ်, လိၤလိၤလၢ နကသံဆိလၢအမဲာ်ညါဟါ, အမၤမိၢ်မိၢ်ယၤ ဘၣ်ကျီန့ၣ်ဒိၣ်ခိၣ်သးဖျၢၣ်, ဘၣ်ကျီဒိၣ်ခိၣ်သးဖျၢၣ်လၢ ကျီဒိၣ်ခိၣ်သးဖျၢၣ်သု, ဒိၣ်ခိၣ်သး ဒိၣ်ခိၣ်သး. ဒိၣ်ခိၣ်သး ကျီဒိၣ်ခိၣ်သးလီၤ. ယသးဖဲကီၢ်ခုန့ၣ် မါတလဲၤကျီလီၤဘၣ်ဒံးဘၣ်နီၤ. ဖဲဒံးဒါဖဲဘူးဝံၤထီၣ်လံ. အဝဲကျီဝဲကျီဆိဝဲဆံးယဲမ့ၢ်ဝံၤဒီး မ့ၢ်ဝံၤခဲလၢာ်ထးကျီဝဲဒိၣ်န့ၣ် အအံၤနကွၢ်လီၤထဲထဲလီၤ. ယဝဲတဂၤန့ၣ်န့ၣ် သံးကျါမ့ၢ်ကျီဝဲန့ၣ် တနွံတအိၣ်ဘၣ်ဝံၤလီၤ. ပှၤနီၢ်နီၢ်ကျီဝဲတံာ်တာ်ဘျုးနွံ မ့ၢ်ဒ်သိးပှၤ ကိးဒိၣ်ခိၣ်သးတဖျၢၣ်နီၤ. အဝဲသ့ၣ်ကျါန့ၣ် သ့ၣ်ကျါဝဲပဟးအီၣ် အသးမ့ၢ်ဘၣ်မ့ၢ်ဖိသၣ်ကဟးအီၣ် ဟးအီၣ်အသးဆူတၢ်နီၤ. ပကိးလၢသ့ၣ်သူသၣ်နီၤလၢ အသးလၢ အဘၣ်ဂီၤလီၤက့ၤ ပှၤတီၢ်ထီၣ်ဝဲဒ်မးနီၤ ဟဲထီၣ်ဝဲ တကံဖိတကံဖိ ပှၤအ့ၣ်ယူၢ်အီၤ ဝံၤဘၣ် ယဲဒိၣ်ခိၣ်သး သုးကျဲဖိဒိၣ်ခိၣ်သးနီၤ ဒိၣ်ခိၣ်သွံဘိ ကျီဒိၣ်ခိၣ်သးတဖျၢၣ် အဝဲတၢ်လၢ ဖါတံၢ်ဒါမးနီၤ မ့ၢ်ပှၤတဂၤလၢ အသူၣ်ခီၣ်ပာ်သးသ့မးနီၤ တၢ်ထံၣ်ထီတၢ်ထီ အဃိသတးန့ၣ် တၢ်ဟံၣ်ဖိဃီဖိမါဘၣ်ယမ့ၢ်ယဲခဲအနံၣ်ထဲန့ၣ်မး နၢ်ပၢၢ် ပိာ်မုၣ်တၢ်ခွဲးတၢ်ယာ်ဂ့ၤယဲၢ်ဖိဟါ ယဆိကမိၣ် ပှၤတနီၤနီၤ မ့ၢ်ပှၤညါကၢ်ညါဘီၣ်လၢ် မ့ၢ်ကိးနၤမ့ၢ်ထီၣ်ထီယၤယကွၢ်ဝဲ လဲၤ တနီၤနီၤတၢ်လဲၤတဂၤကပၤဒီး မၤသးဝဲအံၤစ့နီၤ ညါပှၢ်န့ၣ် မၤတၢ်န့ၣ်တဲ မၤတၢ်န့ၣ် ကဲဒီးန့ၣ်အမါစုၣ်န့ၣ် တၢ်မ့ၢ်မံနီၤကွၢ်ဒိးလီၤ မ့ၢ်ကွၢ်ဒိးလီၤယၤန့ၣ်ဒီး တၢ်မ့ၢ်အိၣ်ယၤန့ၣ် န့ၣ်ဘၣ်အံၤ တၢ်မၤတဂၤန့ၣ် တၢ်ဂံၢ်တၢ်ဘါလၢပှဲၤလီၤ. တၢ်မ့ၢ်ထံၣ်လၢ တၢ်မၤမ့ၢ်ဆ့ၣ်နီၤခိးသးယါန့ၣ်မးနီၤ လီၤကွၢ်လိနီၤ လီၤကွၢ်လိ အဝဲပှၤတကလီကလးဘၣ် လၢ အဂုၤအဂၤဒီးယတတဲဘၣ် တခါလီၤလၢ အညါပှၢ်လံနီၤ နာ်က့န့ၣ် ဖဲဘၣ် သ့ခုၣ်ဖဲလၢသ့ပှီၤဝးပှီၤသ့ဒိးဝးထီလီၤနီၤ, လၢအဂီၢ်န့ၣ် ယတူၢ်ဘၣ်ဖးနၤ မ့မ့ၢ်ယၤယမၤပ့ၤဘၣ်မး, ယၤ ကဲတၢ်မၤလိဘၣ်ဂုာ်ကျဲးစၢး ဖးနၤ, ယတုၤထဲဖးနၤ မ့ၢ်ဒ်သိးပှၤဒ် ဃုအဝဲဒၣ်တၢ်ဒုးတၢ်ပျိပျီဧါ. ဘၣ်ခိၣ်သၣ်ဖျၢၣ်. က့ၤဖီဒီးန့ၣ်ထီၣ်. တ့လီၤနၤဘူးခၢၣ်ထံ. မုၢ်လီၤနုာ်ထီၣ်ကယီကယီလံ, မုၢ်လီၤနုာ်ခံထီၣ်ဘီထီၣ်ကယီကယီလံ. လၢ ပှၤဂ့ၤသူဒုးဘၣ်ဖၢလီၤခဲကဲ. ဆီမံကိး ဆီမံကိး. တၢ်ဘျုးကိးဂၤဒဲးလီၤ. ဝဲ မ့ၢ်တၢ်ညါမ့ၢ်နီၤ, တဲပျးဝဲဒၣ်ဒီပုၢ်ဝဲၢ်ဘၣ်ဃးလၢ ဖါတံၢ်နံၣ် 60 အတၢ်ဂံၢ်ဆူၣ်ဘါဆူၣ်နီၤ. ကဲ ဒီပုၢ်ဝဲၢ် မ့ၢ်အဲၣ်ဒိးတဲဝဲဒ်လဲၣ်နီၤ, ဟဲ မ့ၢ်အဲၣ်ဒိးသံကွၢ်တခါခါနီၤ, ဘျီ ဟဲ comment လီၤ comment လီၤနီၤ, ယကဟဲသံကွၢ်နီၤ, တၢ်ဂံၢ်ဆူၣ်ဘါဆူၣ်ဟဲခီဖျိဒ်လဲၣ်, အနံၣ် 60 လံန့ၣ်နီၤ, ဂံၢ်ဆူၣ်ဘါဆူၣ်ညါတမိၢ်မိၢ်အံၤနီၤ, အဝဲန့ၣ် အလီၤစ့ၢ်ကီးအံၤမ့ၢ်နီၤ, လၢ ပာ်သးဖိလၢခံတစိၤအဂီၢ်နီၤ, ပှၤကညီဒ်သိးလၢပစိၤလီၤန့ၣ် ဖးဃံးလံ. အဝဲ အိၣ်နံၣ် 50 60 လံမး, ဆိကမိၣ်သးမၤတၢ် ထဲသိးလံမၤတပ့ၢ်တၢ် မၤတပ့ၢ်လၢၤဘၣ်, ပှၤဖဲဒၣ်ပှၤမၤဖးပ့ၢ်ညါ ဝံဆါလၢ အီၣ်မ့ၤန့ၣ် တၢ်တအိၣ်နီတမံၤနီၤ, မ့ၢ်အီၣ်မ့ၤန့ၣ် တၢ်တအိၣ်နီတမံၤ အီၣ်နီတမံၤဒီး အံသၣ်ဒီးထံလီၤန့ၣ် ပှၤအီၣ်မ့ၤန့ၣ် တၢ်နထံၣ်တဘ့ၣ်ခံဘ့ၣ်လၢ ဖးတဂၤန့ၣ် အီၣ်ဒၣ်န့ၢ်ဒီးအဂံၢ်ဘါဂ့ၤ, ပှၤအံၤဖးကဲညါနၤ, ပှၤအီၣ်ဒၣ်ဒ်န့ၣ် ပှၤအီၣ်ဒၣ်မ့ၢ်န့ၢ်ဒ်န့ၣ်လၢအက့ၤအဂံၢ်ဘါလၢပှဲၤနီၤ, ဒ်သိးဝဲပှၤအီၣ်ဒၣ်အီၤထဲန့ၣ်တန့ၢ်ဘၣ်အဃိသတးန့ၣ် လူၤအီၤသ့သ့ခံချံတဝါဘၣ်နီၤ. Okay နီၤ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ကညီဖိကိးဂၤဒဲးနီၤ, ခဲခဲဆီမံၤကိးတဘ့ၣ်အဃိသတး ယကလဲၤဆီခးလီၤဆီမံၤတဘ့ၣ်နီၤ, ခးချုးမ့ၢ်တချုးလၢနီၤ, ခဲခဲယကမၤဆိပှဲၤနီၤ, မုၢ်မ့ၢ်တဟါဘၣ်ဟီဒီး ယကဒိပၠးဒံး ဒီပုၢ်ဒီဝဲၢ်နီၤ, မုၢ်မ့ၢ်ဟါဟီယဒိတမုာ်လၢၤဘၣ်နီၤ, တၢ်ကွၢ် တရှဲတလဲလၢၤဘၣ်ဘျီဒီး ခဲခဲအံၤဒ်မၤဆိယိာ်ပဝဲနီၤ, တၢ်ဘျုးကိးဂၤဒဲး, ဒ်လဲၣ်ဒ်လဲၣ်မ့ၢ်အဲၣ်ဒိးသ့ၣ်ညါဖါတံၢ်နံၣ် 60 ဒီးသးအီၤဒီး ဟဲသံကွၢ်နီၤ, ဟဲ comment လီၤယၤနီၤ, ဟဲ comment လီၤဘၣ်ဒ်န့ၣ် ယကဟဲသံကွၢ်န့ၢ်သုမးနီၤ, ယဆိကမိၣ်လၢ ယကသံကွၢ်တၢ်ဂ့ၢ်တၢ်ကျိၤလၢအမ့ၢ်တ့ဒၢးတခီမး ခဲခဲဘၣ်မနုၤဃိလဲၣ်, ဒီပုၢ်ဒီဝဲၢ်န့ၣ် တနီၤနီၤဟဲသံကွၢ်ယၤလီၤ ဟဲတဲယၤလၢ ဒီးကွၢ်လၢ part 3 ဒ်မးနီၤ, နခဲခဲဘၣ်လၢအသုသ့ၣ်န့ၣ်တချုးအီၤမးနီၤ, ဖဲခုဖဲသ့ၣ်ဖဲန့ၣ် တချုးအါ တချုးအါကဲဆိလီၤဒီး ယတဟဲလၢအအိၣ်ဘၣ်မးနီၤ, မ့ၢ်ဟဲနာ်က့တထံၣ်အီၤဘၣ်မး, လၢဖဲခုဖဲသ့ၣ်ဘၣ်ဒီး တမ့ၢ်ဖဲခုတမ့ၢ်ဖဲခုဝံၤ လဲၤကျီဒီးဝးတၢ်ကတ့တၢ်ဒၢးမးနီၤ, ဖဲခုဝံၤကျီဒီးဝး တၢ်န့ၣ် တၢ်တလီၤဟိနီထံဘၣ်နီၤ, ယဆိကမိၣ်တၢ်ဆၢကတီၢ်လီၤဟိနီထံအဃိသတးန့ၣ် တၢ်မ့ၢ်လီၤဟိကလီၤဟိလီၤလၢ အမ့ၢ်တ့ဒၢးတနံၤလီၤမးနီၤ, ယဟဲတ့ယဲၢ်ဖဲနီၤဒီး ယဟဲသံကွၢ်လီၤနီၤ, အဃိသတးန့ၣ် အိၣ်ခိးကွၢ်လီၤနီၤ ဒီပုၢ်ဒီဝဲၢ် ဒ်လဲၣ်လီၤဟဲ မ့ၢ်အဲၣ်ဒိးသ့ၣ်ညါတၢ်အိၣ်သးန့ၣ် comment လီၤဆိခဲခဲနီၤ, ဘၣ်ယကသံကွၢ်န့ၢ်သုလၢ အဝဲ အမ့ၢ်တ့ဒၣ်န့ၣ်နီၤ, ဟဲ comment သုအဲၣ်ဒိးသ့ၣ်ညါတၢ်အိၣ် တနီၤနီၤမးနီၤ, အဲၣ်ဒိးသ့ၣ်ညါတၢ်ဂံၢ်ဆူၣ်ဘါဆူၣ်ဒ်လဲၣ် အတၢ် ဒ်လဲၣ်ဒ်လဲၣ်မးနီၤ, ဟဲ comment လီၤ ဟ့ၣ်လီၤဆိဒီးသံကွၢ်လီၤဒီး တုၤလၢမုၢ် အဝဲ အမ့ၢ်တ့ဒၣ်မုၢ်တနံၤဘၣ်ဒီး ယကလဲၤသံကွၢ်နီၤ. ခဲ ဆူၣ်ချ့ တၢ်ဘျုးယွၤဆိၣ်ဂ့ၤကိးဂၤဒဲး.